လၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တဂီၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ The Reporter အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ MRN วอนรัฐบาลปลดล็อกกฎหมายให้สิทธิทำงาน หลังสหรัฐตัดงบช่วยเหลือ 31 กรกฎาคม กระทบผู้ลี้ภัยเมียนมาในไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကရၢကရိတခါကိးဝဲဒၣ်မံၤလၢ MRN ဘၣ်ဃးဒီး Myanmar တခါလီၤ ယတိၢ်အမံၤလၢပှဲၤတန့ၢ်ဘၣ်. အဝဲဃ့ကညးဝဲဒၣ်လၢယိၤအပဒိၣ်န့ၣ် တဲဝဲဒၣ်လၢ မၢကဃဲၣ်လီၤကွံာ်ဝဲဒၣ်တၢ်သိၣ်တၢ်သီလၢအဖီၣ်ဃံးဝဲ ပှၤဒဲကဝီၤသ့ၣ်တဖၣ် ဟးထီၣ်တၢ်ချၢတန့ၢ်ဘၣ်. တၢ်သိၣ်တၢ်သီတခါအံၤန့ၣ် MRN တဲဝဲဒၣ်လၢဃဲၣ်လီၤကွံာ်အီၤ ဒ်သိးဒီးကဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤဒဲကဝီၤသ့ၣ်တဖၣ် ကဟးထီၣ်မၤတၢ် ဖဲအမဲရကၤပတုာ်ကွံာ်ဝဲဒၣ်တၢ်မၤစၢၤဖဲလါယူၤလံ 31 သီအံၤ ဝံၤအလီၢ်ခံန့ၣ်လီၤ. ဘၣ်မနုၤဃိသတးလဲၣ် နမ့ၢ်တဃဲၣ်လီၤဘၣ်ဒုး တဲဝဲဒၣ်လၢပှၤဒဲကဝီၤသ့ၣ်တဖၣ်အတၢ်အိၣ်မူအိၣ်ဂဲၤ ကဘၣ်သဂၢၢ်ဒီးတၢ်ကီတၢ်ခဲနးနးဒိၣ်ဒိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တၢ်ကစီၣ်ကွဲးလီၤဝဲဒၣ်ဖဲ တၢ်တနံၤညါအံၤလီၤ ဖဲ 16 နွံ 2025 တၢ်ကစီၣ်ကွဲးလီၤဝဲဒၣ်ဆူမဲာ်ညါ တဲဝဲဒၣ်လၢ ပှၤကီၢ်ပယီၤအတၢ်ကရၢကရိတခါကိးဝဲဒၣ်မံၤလၢ MRN ဒီးအဝဲပာ်ဖျါထီၣ်ဝဲအတၢ်ဘၣ်ယိၣ်ဒိၣ်ဒိၣ်မုၢ်မုၢ် လၢတၢ်ကီတၢ်ခဲသ့ၣ်တဖၣ်ကကဲထီၣ်ဝဲဒၣ် ဒီးပှၤဒဲကဝီၤသ့ၣ်တဖၣ် ဖဲအမဲရကၤပတုာ်ကွံာ်ဝဲဒၣ် အတၢ်မၤစၢၤ ဖဲလါယူၤလံ 31 သီလၢအကတုၤအံၤ တဲဝဲဒၣ်လၢကဘၣ်ဒိဘၣ်ထံးဝဲဒၣ်ပှၤဒဲကဝီၤဖိသ့ၣ်တဖၣ်န့ၣ် အတၢ်အိၣ်မူ ဒိၣ်ဒိၣ်မုၢ်မုၢ် တစှၤန့ၢ်အဂၤတကလီၢ်ဘၣ် လၢဒဲကဝီၤခွံဖျၢၣ်လၢအအိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤ အဃိသတးဒီးန့ၣ် ဃ့ကညးထီၣ်ဝဲဒၣ်လၢယိၤပဒိၣ်န့ၣ် မၢကဃဲၣ်လီၤကွံာ်ဝဲဒၣ်တၢ်သိၣ်တၢ်သီ လၢအဖီၣ်ဃံးပှၤဒဲကဝီၤသ့ၣ်တဖၣ် ဒ်သိးဒီးအသုတဟးထီၣ်လၢတၢ်ချၢတဂ့ၤအဂီၢ်န့ၣ်လီၤ. တၢ်ဃဲၣ်လီၤတခါန့ၣ်ဒီး ဃ့ထီၣ်ဝဲဒၣ်လၢကဃဲၣ်လီၤဒ်သိးဒီး ပှၤဒဲကဝီၤဖိသ့ၣ်တဖၣ်ကဟးထီၣ်မၤဘၣ်တၢ်လၢတၢ်ချၢ ဒ်သိးဒီးကလုၢ်အီၣ်ဘၣ်အသးသမူအဂီၢ်န့ၣ်လီၤ. အဝဲန့ၣ်ဒီး MRN အတၢ်ကရၢကရိ ယိၤကိးဝဲဒၣ် เครือข่ายเพื่อผู้ลี้ภัยชาวเมียนมา တၢ်ကရၢကရိလၢပှၤဒဲကဝီၤ ပှၤကီၢ်ပယီၤဒဲကဝီၤဖိသ့ၣ်တဖၣ်အဂီၢ် အဝဲန့ၣ် အတၢ်ဃ့ထီၣ်ဝဲဒၣ်လၢယိၤပဒိၣ်အအိၣ်န့ၣ်လီၤ. မ့မ့ၢ်လၢ Right Beyond Border အပှၤပၢၤလီၢ်ဆ့ၣ်နီၤ အမံၤလၢ อัมพิกา สายบัวใหญ่ တၢ်တဂၤအံၤသနာ်က့ အဝဲပာ်ဖျါထီၣ်ဝဲ လၢတၢ်ကီတၢ်ခဲ ကကဲထီၣ်အသးလၢအဆၢကတီၢ်ဖဲအဆိအချ့အံၤန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ကရၢကရိ လၢအမၤစၢၤတ့ၢ်လံပှၤဒဲကဝီၤ အနံၣ်တဘျုးဆံ ဒ်အမ့ၢ်အမဲရကၤ ဒီးထံဂုၤကီၢ်ဂၤသ့ၣ်တဖၣ်ကပတုာ်ကွံာ်ဝဲဒၣ် အတၢ်မၤစၢၤတဘျီညါအံၤန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤဒဲကဝီၤဖိသ့ၣ်တဖၣ်အဂီၢ်အဃိန့ၣ် တဲဝဲဒၣ် တၢ်မ့ၢ်တဃဲၣ်လီၤဘှါရှဲန့ၢ်ပှၤသ့ၣ်တဖၣ်အံၤ လၢတၢ်ဂ့ၢ်ကီဘၣ်တခါအံၤန့ၣ် တမံၤဂ့ၤတလါဂ့ၤ တဲဝဲဒၣ် ပှၤဒဲကဝီၤဖိသ့ၣ်တဖၣ်န့ၣ် ကဘၣ်ဟးထီၣ်ဃုအီၣ်ဃးအီၣ်လၢတၢ်ချၢဖဲလီၢ်လီၢ်လီၤ. အဃိသတးန့ၣ် တဲဝဲဒၣ်အဝဲန့ၣ် တၢ်ဘၣ်ယိၣ်ကအိၣ်ဒိၣ်န့ၢ်ဒံးလၢပပျဲဟးထီၣ်အသုဝဲသ့ၣ်တဖၣ်လၢအဘၣ်တၢ်သိၣ်တၢ်သီဒံး တကးဒံးဘၣ် တဲဝဲဒၣ် ပမ့ၢ်တဂုာ်ကျဲးစၢးဃဲၣ်လီၤဘှါရှဲန့ၢ်ပှၤသ့ၣ်တဖၣ်အတၢ်ကီတၢ်ခဲဘၣ်အံၤန့ၣ် Right Beyond Border အပှၤပၢၤလီၢ်ဆ့ၣ်နီၤ อัมพิกา สายใยบัว တဲဝဲဒၣ်လၢ บางส่วนจะตกเป็นเหยื่อของขบวนการค้ามนุษย์ တဲဝဲဒၣ်လၢပှၤဒဲကဝီၤဖိတနီၤနီၤ အတၢ်အိၣ်မူကအိၣ်လၢတၢ်လီၤဘၣ်ယိၣ်ဟဲသးခီဖျိလၢ တၢ်မၤလဲၤမၤကၤအီၣ်ပှၤသ့ၣ်တဖၣ်န့ၣ် ကပိာ်ထွဲထီၣ်ဝဲဒၣ်အခံန့ၣ်လီၤ. ตกเป็นเหยื่อของการค้ามนุษย์ တၢ်မၤလဲၤမၤကၤအီၣ်ပှၤသ့ၣ်တဖၣ်အံၤ ကကဲထီၣ်ဝဲဒၣ်န့ၣ်လီၤ. တၢ်မၤလဲၤမၤကၤအီၣ်ပှၤဒဲကဝီၤဖိသ့ၣ်တဖၣ် အခီပညီန့ၣ်ဒီး ကဘၣ်တၢ်လွဲန့ၢ်ကွဲန့ၢ်အီၤကဲ, လဲၤမၤတၢ်လၢန့ၣ် လဲၤမၤတၢ်လၢအံၤ, ကဘၣ်တၢ်လွဲန့ၢ်ကွဲန့ၢ်အသုဝဲသ့ၣ်တဖၣ်လၢကျဲအဘိဘိ, ပှၤသးစၢ်မုၣ်ဖိသ့ၣ်တဖၣ်ဒီး အတၢ်အိၣ်မူကလီၤဘၣ်ယိၣ် လၢကဘၣ်တၢ်ဆါအီၣ်ကွံာ်အီၤသ့ၣ်သ့ၣ်ဧါ, အပိာ်ခွါသ့ၣ်တဖၣ်သနာ်က့ တၢ်လီၤဘၣ်ယိၣ်ကအိၣ်အကလုာ်ကလုာ် လၢပှၤဒဲကဝီၤဖိသ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ် Right Beyond Border အပှၤပၢၤလီၢ်ဆ့ၣ်နီၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်ကရၢကရိလၢအဂုၤအဂၤသ့ၣ်တဖၣ် ယိၤကိးဝဲဒၣ်လၢ ภาคประชาสังคม အသုဝဲသ့ၣ်တဖၣ်န့ၣ်ဒီး အဝဲပတံထီၣ်ဝဲဒၣ်ဂ့ၢ်ဂီၢ်အူ လၢယိၤအပဒိၣ်သ့ၣ်တဖၣ်အအိၣ် မၢကဃဲၣ်လီၤကွံာ်ဝဲဒၣ်တၢ်သိၣ်တၢ်သီကိးဝဲဒၣ် มาตรา 17 လၢယိၤအကျိာ် တၢ်သိၣ်တၢ်သီနီၣ်ဂံၢ် 17 แห่ง พรบ. คนเข้าเมือง တၢ်သိၣ်တၢ်သီနီၣ်ဂံၢ် 17 တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်ဟဲနုာ်လီၤဟးထီၣ် အတၢ်သိၣ်တၢ်သီ တဲဝဲဒၣ်ဃဲၣ်လီၤကွံာ် တၢ်တထံၣ်အံၤ ဒ်သိးဒီး ကဟ့ၣ်ပှၤဒဲကဝီၤဖိသ့ၣ်တဖၣ်အတၢ်ခွဲးတၢ်ယာ် လၢကဟးထီၣ်ဝဲဒၣ်လၢတၢ်ချၢတကၠိၢ်တလီၢ် တဲဝဲဒၣ်လၢ เพื่ออนุญาตให้ผู้ลี้ภัยทำงานได้อย่างถูกต้อง ถูกกฎหมายชั่วคราว ဒ်သိးဒီးပှၤဒဲကဝီၤဖိသ့ၣ်တဖၣ်အံၤ ကဟးထီၣ်မၤဘၣ်တၢ်လၢတၢ်ချၢတကၠိၢ်တလီၢ်လၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ซึ่งจะช่วยให้พวกเขาสามารถพึ่งพาตัวเองได้ တဲဝဲဒၣ်လၢကဒုးကဲထီၣ်ဝဲဒၣ်တၢ်မၤစၢၤလၢပှၤဒဲကဝီၤဖိသ့ၣ်တဖၣ်န့ၣ် ကဆၢထၢၣ်ဝဲဒၣ်လၢ အနီၢ်ကစၢ်ဒၣ်ဝဲအခီၣ်သ့ တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲ အဖံကါ တဂၤဃီလၢ Right Beyond Border အပှၤပၢၤလီၢ်ဆ့ၣ်နီၤန့ၣ် တဲဝဲဒၣ်ကကးအံၤ လၢယိၤကျိာ်ကွဲးဝဲဒၣ် ชี้ว่ามีผลวิจัยรับรองว่า การให้สิทธิทำงานแก่ผู้ลี้ภัย จะส่งผลดีต่อเศรษฐกิจ တဲဝဲဒၣ်လၢတၢ်မၤနီၣ်မၤဃါ research အိၣ်ပာ်စၢၤလံ လၢပမ့ၢ်ဟ့ၣ်ပှၤဒဲကဝီၤဖိသ့ၣ်တဖၣ်တၢ်ခွဲးတၢ်ယာ်လၢကဟးထီၣ်မၤတၢ်န့ၣ် မ့ၢ်တၢ်ဂ့ၤလၢပထံပကီၢ်သ့ၣ်တဖၣ်အမုၢ်ကျိၤဝဲၤကွာ်အဂီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ผู้ลี้ภัยจำนวนมาก จบการศึกษาระดับปริญญาตรี ปริญญาโท บางคนเป็นหมอ บางคนเป็นครู တဲဝဲဒၣ်လၢပှၤဒဲကဝီၤဖိသ့ၣ်တဖၣ်အံၤ တနီၤနီၤန့ၣ် အိၣ်ဒီးတၢ်ဖံးလိမၤလိ ပရိญญาตรี န့ၣ် မ့ၢ်ပှၤကညီကိးဝဲကလဲၣ်နၤ ထိန့ၣ် ပှၤကိးဝဲဒၣ်ကလဲၣ် ယကိးတဘၣ်ဘၣ်နၤ ဒီးတၢ်လၢ ပရိญญาตรี န့ၣ် အခီပညီန့ၣ်ဒီး ဖျိထီၣ် 12 တီၤဘျီန့ၣ် မၤလိကဒီးဆူမဲာ်ညါ 4 နံၣ် ဖျိထီၣ်န့ၣ် အဝဲန့ၣ်ယိၤကိးဝဲဒၣ် ပရိญญาตรี ဝံၤလီၤန့ၣ် မၤလိကဒီး ပရိญญาตรี ဆူမဲာ်ညါ 4 နံၣ်န့ၣ် ဖျိထီၣ်ဝဲဒၣ် ပရိญญาโท တဲဝဲဒၣ်ပှၤဒဲကဝီၤဖိသ့ၣ်တဖၣ်အံၤန့ၣ် မ့ၢ်ပှၤလၢအိၣ်ဒီးတၢ်ဖံးလိမၤလိ လၢအပတီၢ်ထီတုၤသိးဒီးယတဲဖျါထီၣ်မုၢ်ကီၢ်န့ၣ် တနီၤနီၤမ့ၢ်စ့ၢ်ကီးကၠိသရၣ်, တနီၤနီၤမ့ၢ်စ့ၢ်ကီးကသံၣ်သရၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်နတလိၣ်ဘၣ်ယိၣ်ဘၣ်ဘီ လၢပှၤသ့ၣ်တဖၣ်အံၤကလဲၤဂုာ်န့ၢ် ပှၤပတီၢ်ဖုၣ်သ့ၣ်တဖၣ်အတၢ်မၤဘၣ်. အခီပညီန့ၣ် အဲၣ်ဒိးတဲဝဲဒၣ်လၢနတလိၣ်ဘၣ်ယိၣ်ဘၣ် လၢဒဲကဝီၤကသံၣ်သရၣ် ကၠိသရၣ် ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ကလဲၤဂုာ်န့ၢ်ပှၤတၢ်ဖံးတၢ်မၤလၢအပတီၢ်ဖုၣ် လဲၤတ့ဒၢး လဲၤသူၣ်ဖျးတၢ်တလိၣ်ဘၣ်ယိၣ်ဘၣ်. ဘၣ်မနုၤလဲၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အတၢ်မၤလၢအပတီၢ်ဒၣ်ဝဲန့ၣ် အိၣ်ဒၣ်တၢ်လီၤ. အဝဲန့ၣ် Right Beyond Border အပှၤပၢၤလီၢ်ဆ့ၣ်နီၤ ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ် အဝဲဒၣ် MRN အတၢ်ကရၢကရိန့ၣ်ဒီးဃ့ထီၣ်ဝဲဒၣ် ဆှၢထီၣ်ဝဲဒၣ် လၢယိၤအပဒိၣ်အိၣ်ဝံၤလံ တဲဝဲဒၣ် ဆှၢထီၣ်ဝဲဒၣ်ကကအံၤ โดยมีสาระสำคัญ คือการเจรจาหาทุนฉุกเฉิน တဲဝဲဒၣ်လၢဃ့ထီၣ်ဝဲဒၣ်လၢ ယိၤပဒိၣ်န့ၣ် ကဟးဃုဝဲဒၣ်ဂ့ၢ်ဂီၢ်အူအတၢ်မၤစၢၤ ဝံၤဘျီန့ၣ် တဲဝဲဒၣ် ให้ความช่วยเหลือด้านกฎหมายและการศึกษาแก่ผู้ลี้ภัย ဟ့ၣ်ဝဲဒၣ်တၢ်ဖံးစၢၤမၤစၢၤ ဒ်သိးဒီးတၢ်ဖံးစၢၤမၤစၢၤသ့ၣ်တဖၣ်မ့ၢ်န့ၢ်န့ၣ် ကကဲထီၣ်ဝဲဒၣ်တၢ်မၤစၢၤလၢ ပကတဲဒ်လဲၣ်လၢတၢ်ဖံးလိမၤလိ လၢတၢ်သိၣ်တၢ်သီသ့ၣ်တဖၣ်လၢပှၤဒဲကဝီၤဖိအဂီၢ် และการทำงานร่วมกับองค์กรภาคีต่างๆ တဲဝဲဒၣ် ဒ်သိးဒီးကမၤသကိးဘၣ်တၢ်ဒီး တၢ်ကရၢကရိလၢအဂုၤအဂၤသ့ၣ်တဖၣ် ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် မ့ၢ်ဒိးန့ၢ်ဘၣ်တၢ်ဖံးစၢၤမၤစၢၤသ့ၣ်တဖၣ်အံၤန့ၣ် တဲဝဲတၢ်ဖံးစၢၤမၤစၢၤဒ်အမ့ၢ်ဒဲကဝီၤပူၤ လၢတၢ်အိၣ်ဆူၣ်အိၣ်ချ့ဝဲၤကျိၤမ့ၢ်ဂ့ၤ သ့ၣ်တဖၣ်န့ၣ် ကလဲၤတရံးဒံးအသးသ့ဝဲဒၣ် ကလဲၤတရံးဒံး အခီပညီဒီး မ့ၢ်ကနူၤကပၤကနူၤကဆ့ ဒိၣ်ဒိၣ်ဆံးဆံးဘၣ်ဆၣ်သနာ်က့န့ၣ်ဒီး အစှၤကတၢၢ်န့ၣ် တဲဝဲဒၣ် တၢ်ဖံးစၢၤမၤစၢၤမ့ၢ်ဟဲန့ၣ်ဒီး တၢ်ဖံးတၢ်မၤတၢ်မၤစၢၤ လၢဆူၣ်ချ့ဝဲၤကျိၤလၢမတၤဒ်လၢဒဲကဝီၤပူၤန့ၣ်ဒီး အစှၤကတၢၢ်န့ၣ် ကလဲၤတရံးအသးသ့ ဒိၣ်ခိၣ်ဒိၣ်ဆံးဒံး အအံၤန့ၣ် တဲဝဲဒၣ်တၢ်ဆၢကတီၢ်တတုၤခံနွံနီၢ်ဆိလၢၤဘၣ်. ပသ့ၣ်ညါပာ်စၢၤလံတကံလံ လၢတၢ်ဆီၣ်ထွဲသ့ၣ်တဖၣ်န့ၣ် ကဘၣ်တၢ်ဖၠးတဲာ်ကွံာ်ဝဲဒၣ်လီၤ တဲဝဲဒၣ်. အဃိသတးဒီးန့ၣ် ပကဘၣ်ဃုကျဲလၢအဆိလၢအချ့, ပကဘၣ်မၤသကိးတၢ် ဒ်သိးဒီး ပကဟးဃုကျဲဟးထီၣ်လၢပှၤဒဲကဝီၤဖိသ့ၣ်တဖၣ်အဂီၢ် ဒ်သိးဒီးကမ့ၢ်ဝဲဒၣ်ကျဲဟးထီၣ်လၢအဂၢၢ်အကျၢၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကရၢကရိလၢအအိၣ်ဝဲဒၣ်လၢကီၢ်ကၠီၣ်တဲၣ်သ့ၣ်တဖၣ်တနီၤ အသုဝဲထီၣ်ဖှိၣ်လီၤခိၣ် ဒီး MRN လၢဟးဃုသကိးဝဲဒၣ်ကျဲဟးထီၣ်လၢပှၤဒဲကဝီၤဖိသ့ၣ်တဖၣ်အံၤအဂီၢ်န့ၣ်လီၤ. ယကတဲအါထီၣ်တစဲးကဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဖဲ အပူၤကွံာ်မဟါတနံၤနီၤ ပနၢ်ဟူလၢ တၢ်ကစီၣ်ယတဲပၠးဂ့ၤတံၤသကိးလံလၢပနၢ်ဟူလၢယိၤတၢ်ကစီၣ်တဲဝဲဒၣ် အမဲရကၤ ဒီးထံဂုၤကီၢ်ဂၤအခၢၣ်စးသ့ၣ်တဖၣ် ကလဲၤလီၤဝဲဒၣ်လၢဘဲကျိးဒဲကဝီၤ တၢ်တခါန့ၣ် ဝံၤဘျီန့ၣ်ဒီး ယတနၢ်ဟူတၢ်ပိာ်ထွဲထီၣ်အခံလၢၤဘၣ်. မ့ၢ်အသုဝဲသ့ၣ်တဖၣ်န့ၣ် လဲၤဝဲဒၣ်ဝံၤဘျီန့ၣ် တဲမတၤဒုလဲၣ်, ထံၣ်လိာ်သးဒီးမတၤလဲၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မၤက့ၤသးကကလဲၣ်, တနၢ်ဟူနၢ်ပှ့ၤတၢ်ကစီၣ်ဟးထီၣ်ကွဲးဖျါထီၣ်တၢ်နီတမံၤလၢၤဘၣ်. အဃိသတးဒီးန့ၣ်မ့ၢ် လဲၤကွၢ်ဝဲဒၣ်တၢ်အိၣ်သးန့ၣ်ဒီး ခီဖျိလၢတၢ်စံးဆၢတအိၣ်နီတမံၤဘၣ်အဃိ တကဲထီၣ်တၢ်ကစီၣ်ဘၣ်ခီဧါ. မ့ၢ်ဒ်လဲၣ်ဃီဒုးတဲတဘၣ်ဘၣ်. ယဆိကမိၣ်သးမ့ၢ် ထံၣ်ဘၣ်ဖုးကျဲဟးထီၣ်လၢပှၤဒဲကဝီၤအဂီၢ်ကျဲတဘိဘိန့ၣ်ဒုး ယဆိကမိၣ်သးလၢဘၣ်တဘၣ် တၢ်ကစီၣ်ကပာ်ဖျါထီၣ်ဝဲဒၣ် ကစီဒီ အအံၤန့ၣ်ဒီး တၢ်ဘှ့ၣ်ပြံးဘှ့ၣ်ပြုးကလၤကကါအံၤန့ၣ်ဒီး ပှၤလီၤဘၣ်ယိၣ်လၢ ပှၤဒဲကဝီၤဖိသ့ၣ်တဖၣ်အံၤအဂီၢ်ဒိၣ်မးန့ၣ်လီၤ. မၤတဘၣ်လၢၤဘၣ် ဒီပုၢ်ဒီဝဲၢ်သ့ၣ် ပတၢ်အိၣ်မူခါဆူညါ မ့ၢ်ပကဘၣ်မၤက့ၤကကလဲၣ်န့ၣ်ဒုး ပတဲတသ့လၢၤဘၣ်. တုၤမ့ၢ်လၢယတဲလီၤတၢ်ကစီၣ်တခါဝံၤဘျီန့ၣ်ဒီး ယကွၢ်လၢ YouTube ပူၤ ယတံၤသကိးသ့ၣ်တဖၣ်လၢအကွၢ် ယတၢ်ကစီၣ်တနီၤနီၤ အဝဲဟဲ comment ဝဲဒၣ်စ့ၢ်ကီးနီၤ အဲၣ်ဒိး ပာ်ဒ့ၣ်ပာ်ကမၣ်လၢခိၣ်နၢ်အိၣ်စ့ၢ်ကီးဝဲဒၣ်တနီၤလၢအဲၣ်ဒိးတဲဝဲဒၣ် သုးဖိသုးလံၤလၢအအိၣ်လၢယိၤကီၢ်သ့ၣ်တဖၣ်န့ၣ် ခါခါအံၤဘၣ်သဂၢၢ်ဒီးတၢ်ကီတၢ်ခဲလံ. ပှၤတဒုးအီၣ်သုဝဲသ့ၣ်တဖၣ်န့ၣ် မ့ၢ်လၢၤဘၣ်. ပှၤတဟ့ၣ်ပှၤသ့ၣ်တဖၣ်န့ၣ် လၢတၢ်အံးထွဲကွၢ်ထွဲလၢတၢ်အိၣ်ဆူၣ်အိၣ်ချ့လၢၤဘၣ်. အဃိသတးဒီးန့ၣ် ခိၣ်နၢ်သ့ၣ်ဧၢ, သုဆိကမိၣ်ကွၢ်တၢ်လၢသုဖိသုလံၤသ့ၣ်တဖၣ်အံၤအဂီၢ်လၢကျဲတဘိဘိမ့ၢ်ကသ့စ့ၢ်ကီးဧါ. ပှၤတနီၤဒုးအိၣ်ထီၣ်စ့ၢ်ကီးဝဲဒၣ်တၢ်သံကွၢ်ဒ်န့ၣ်စ့ၢ်ကီး. အဃိသတးဒီးန့ၣ်ဒီး မ့ၢ်လၢတၢ်တခါန့ၣ်ဒုးယဲဒၣ် ယတသ့ၣ်ညါဘၣ်. မ့မ့ၢ်လၢပခိၣ်ပနၢ်တကပၤလၢထံလီၢ်ကီၢ်ပူၤမ့ၢ်နီၤ အသုဝဲအိၣ်ဒီးအတၢ်ကတဲာ်ကတီၤသးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တမံၤမံၤစ့ၢ်ကီးဧါ. မ့တမ့ၢ်ဘၣ်ခီန့ၣ်ဒီး အိၣ်ကတီၤသးကစီဒီလံ ပတသ့ၣ်ညါဘၣ်. မ့တမ့ၢ်ဘၣ်ခီန့ၣ် တသီၣ်တသဲနီတမံၤဒံးဘၣ်. ကကန့ၣ်ဃီဒုးယတဲတဘၣ်ဘၣ်. ခီဖျိလၢတၢ်သံကွၢ်အိၣ်ထီၣ်လၢပှၤကွၢ်တၢ်ကစီၣ်ဖိတနီၤအဃိန့ၣ်ဒီး ယတဲဖျါထီၣ်လိာ်ညီ တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢဆၢကတီၢ်ခါအံၤန့ၣ်ဒီး မ့ၢ်ဝဲဒၣ် တၢ်ဆၢကတီၢ်တခါ လၢ ကဲထီၣ်ဝဲဒၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်လၢပပှၤကလုာ်လၢဒဲကဝီၤပူၤသ့ၣ်တဖၣ်အဂီၢ်တနီၤန့ၣ်လီၤ. အဃိသတးဒီးန့ၣ်ဒီး ကျဲဟးထီၣ် ကအိၣ်လၢအသုဝဲသ့ၣ်တဖၣ်အဂီၢ်ကကလဲၣ်ဒုး ပတဲတသ့ဘၣ်. လၢဒဲကဝီၤပူၤန့ၣ်ဒုး အိၣ်အါမံၤအါမျိုးလီၤ. ပှၤလၢအမၤသ့အီၣ်အိၣ် ပှၤလၢအမၤလဲၤမၤကၤအီၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ်ဒုး တမ့ၢ်လၢ ခဲလၢာ်ဘၣ်. ဒဲကဝီၤပူၤဆိကမိၣ်သးပှၤမ့ၢ်အိၣ် 100 ဒုး လၢအမၤသ့အီၣ်အိၣ်လၢတၢ်မၤလဲၤမၤကၤ မနုၤမတၤကအိၣ်မျး 120 900 သ့ ဘၣ်ဆၣ်ဒီးလၢ 80 န့ၣ် တဘၣ်ဂီၢ်ဘၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် မ့ၢ်ပှၤလၢအလီၤဘၣ်ယိၣ်ဒိၣ်ကတၢၢ်လီၤ. မ့မ့ၢ်လၢပှၤလၢ အမၤသ့အီၣ်အိၣ်သ့ၣ်တဖၣ်အဂီၢ်န့ၣ်ဒုးတလိၣ်ဘၣ် အစံးအါန့ၢ်ပှၤ အစံးအါန့ၢ်ယၤ စံးအါန့ၢ်ပှၤကွၢ်တၢ်ကစီၣ်သ့ၣ်တဖၣ်ဒံး အဝဲန့ၣ်ဒုးပသ့ၣ်ညါဒဲကဝီၤပူၤတနီၤတၢ်အိၣ်သးမၤသးကကန့ၣ် တနီၤလံာ်ဖဲထူဒိၣ်ရၣ် တနီၤအိၣ်ဒီးလ့ၣ်မ့ၣ်အူမီၤတကါလၢတၢ်ချၢ တနီၤပှ့ၤဒၢးပှ့ၤလီၢ်လၢတၢ်ချၢအိၣ် တနီၤအိၣ်ဒီးဟီၣ်ခိၣ်ဂီၢ်ဒံး ပှၤဒ်န့ၣ်သ့ၣ်တဖၣ်န့ၣ် တလိၣ်ကိးန့ၢ်အဂီၢ်ဘၣ် အမၤဝဲဒၣ်သ့လီၤ. ကီၤလၤဝါမ့ၢ်ထုးကွံာ်တၢ်မၤစၢၤသနာ်က့ တၢ်ကီတၢ်ခဲတအိၣ်လၢအသုဝဲသ့ၣ်တဖၣ်အဂီၢ်ဘၣ်. ဘၣ်ဆၣ်သနာ်က့ဒီး လၢပှၤလၢအတၢ်တအိၣ်နီတမံၤဘၣ်လၢ်ကျါန့ၣ် မ့ၢ်ပှၤလၢအနီၣ်ဂံၢ်အါ အဃိသတးဒီးပှၤသ့ၣ်တဖၣ်န့ၣ် မ့ၢ်ပှၤလၢ ကဘၣ်သဂၢၢ်တၢ်ကီတၢ်ခဲသပှၢ်ကတၢၢ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ် ထဲထဲအံၤလီၤ. တၢ်ဘျုး.